ဒီပုၢ်ဒီဝဲၢ်, ဟါလၢအဂ့ၤ, နၤလၢအဂ့ၤ, ကိးဂၤဒဲး ဂီၤလၢအဂ့ၤတနီၤနီၤမ့ၢ်နီၤ. တနံၤညါအံၤဒုး ဖဲထံၣ်လိာ်ကဒီးသးလၢတၢ်ကစီၣ်ကဒီးလံ. တၢ်ဂ့ၢ်တၢ်ကျိၤတၢ်ကစီၣ်တနံၤညါလၢကတဲပၠးဝဲဒၣ်ဒီပုၢ်ဒီဝဲၢ်ဒုး ကမ့ၢ်ဝဲတၢ်ဂ့ၢ်တၢ်ကျိၤတဘျုးခါစ့ၢ်ကီးမ့ၢ်နီၤ. တၢ်ဂ့ၢ်တၢ်ကျိၤတၢတခါလၢကတဲပၠးဝဲဒၣ်ဒီပုၢ်ဒီဝဲၢ်ဒုးကမ့ၢ်ဝဲဒၣ် ဘၣ်ထွဲဘၣ်ဃးဝဲဒၣ်ဒီး ပသ့ၣ်ညါလၢသုးက့ယဲၢ်တကပၤ သုးမီၤစိရိၤလၢခီပူၤနီၤ အသုးကလၢၤသ့ၣ်တဖၣ်န့ၣ် အဝဲအပှၤသ့ၣ်တဖၣ်ဟဲဆှၢန့ၢ်အါထီၣ်ဝဲဒၣ်အဝဲသ့ၣ်တၢ်အီၣ်တၢ်အီ, ဒီးတမံၤအီၤဒုန့ၣ် ဟဲဆှၢဝဲလၢကဘီယူၤမ့ၢ်နီၤ. ခံဂၤတခါဒုန့ၣ် သုးမီၤစိရိၤအိၣ်ဒီးတၢ်ရဲၣ်တၢ်ကျဲၤလၢစးထီၣ်ဝဲဒၣ်လါယူၤ အသီ 20 ဆူမဲာ်ညါန့ၣ် ကဟဲတၢၤလီၤဝဲဒၣ်မ့ၣ်ပိၢ် ဒိၣ်ဒိၣ်မုၢ်မုၢ်လၢဃိၣ်လိာ်အကၢၢ်ခိၣ်တကပၤမ့ၢ်နီၤ တၢ်လီၢ်ဝးဝး, ဒီးအဝဲမ့ၢ်ဝဲဒၣ်တၢ်ကစီၣ်လၢတၢ်ဒိးန့ၢ်ဘၣ်တခါ ကတဲပၠးဝဲဒၣ်ဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤ, ဒီးတၢ်ကစီၣ်ခံခါတခါဒုန့ၣ် ကမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤဘၣ်ထွဲဘၣ်ဃးဝဲဒၣ်ဒီး အဝဲဒၣ်သုးက့သၢတကပၤ ကမျၢၢ်တၢ်အိၣ်သး လၢသုးမီၤစိရိၤတၢ်ခးလီၤကျိဖးဒိၣ်ဒီးကမျၢၢ်အတၢ်သံတၢ်ပှၢ်တၢ်ဘၣ်ဒိ အဃိတၢ်န့ၣ် ဒီပုၢ်ဒီဝဲၢ်တဖၣ်လၢအိၣ်လၢသုးက့သၢ ဒီးကမ့ၢ်ဝဲအတၢ်လီၢ်တနီၤနီၤကမ့ၢ်စ့ၢ်ကီးဒုးပတဲအတဘၣ်ဘၣ် ပမ့ၢ်ပာ်ဖးဖျါခဲကဒီးကသ့ၣ်ညါထွဲကအိၣ်တနီၤနီၤ. ဒီးတၢ်ကစီၣ်သၢခါတခါန့ၣ် ကမ့ၢ်ဝဲဒၣ်တၢ်ဂ့ၢ်တခါလၢသုးမီၤစိရိၤအကျိဖးဒိၣ်ဝဲၤကျိၤအသုးဖိတဂၤလၢအဃ့ၢ်ဖျိး ဒီးဘၣ်တၢ်လဲၤလူၤခးသံက့ၤအီၤလၢအဟံၣ်တၢ်ဂ့ၢ်တၢ်ကျိၤတခါမ့ၢ်နီၤ. ဒီးတၢ်ကစီၣ်လီၢ်ခံကတၢၢ်တခါဒီးကမ့ၢ်ဝဲဒၣ် Russia ကဘီယူၤ အဝဲလၢအမ့ၢ်ဝဲဒၣ်ဝံစိာ်တီဆၢကဘီယူၤလၢအတီၣ်တၢ်ဖိတၢ်လံၤသ့ၣ်တဖၣ် ဟဲဆှၢအါထီၣ်န့ၢ်ဝဲဒၣ်သုးမီၤစိရိၤတၢ်ဖိတၢ်လံၤ ကျိချံပှၤတၢ်ဖိတၢ်လံၤသ့ၣ်တဖၣ်လၢ နေပြည်တော် ကဘီယူၤပျီကဒီးလံန့ၣ်လီၤ. Okay ပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်သ့ၣ်တဖၣ်ဒီပုၢ်ဒီဝဲၢ်မ့ၢ်နီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်န့ၣ်မ့ၢ်ဝဲဒၣ်ဒ်အံၤမ့ၢ်နီၤ, ဘၣ်တၢ်ကွဲးလီၤဝဲဒၣ်ဖဲတနံၤညါအံၤခဲလၢာ်လီၤ. တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ကီၢ်သူလ့ၤတၢ်ပၢဟီၣ်ကဝီၤ KNU မုၢ်တြီၢ်ကီၢ်ရ့ၣ် လၢပသ့ၣ်ညါဝဲဒၣ်လၢအမ့ၢ်ဝဲဒၣ် KNLA သုးက့နီၣ်ဂံၢ်ယဲၢ်တၢ်ပၢဟီၣ်ကဝီၤ သုးမီၤစိရိၤအသုးကလၢၤလၢအမ့ၢ်ဝဲဒၣ်ခီပူၤသုးကလၢၤအံၤန့ၣ် တဲဝဲဒၣ်မ့ၢ်နီၤ, အဝဲသုးမီၤစိရိၤအသုးကလၢၤလၢအမ့ၢ်ဝဲဒၣ်ခီပူၤသုးကလၢၤအံၤန့ၣ် အဝဲဒၣ်လီၤဆီဒၣ်တၢ်ဖဲဖၣ်ပူၣ်ဟီၣ်ကဝီၤသ့ၣ်တဖၣ်ပူၤန့ၣ် သုးမီၤစိရိၤသုးကလၢၤအံၤ သုးမီၤစိရိၤတဖၣ်ဟဲတၢၤလီၤန့ၢ်ဝဲဒၣ်အသကိး တၢ်အီၣ်တၢ်အီ ဒီးကဘီယူၤကိးမုၢ်နံၤဒဲးန့ၣ်လီၤ. တဲဝဲဒၣ်ကိးမုၢ်နံၤဒဲးဃၣ်ဃၣ်န့ၣ်လီၤ. ခီပညီဟဲဆှၢအါထီၣ်ဝဲဒၣ် တၢ်အီၣ်တၢ်အီ ဟဲဆှၢအါထီၣ်ဝဲကျိချံပှၤသၣ်သ့ၣ်တဖၣ် ဒီးဟဲဆှၢဟဲတၢၤလီၤဝဲဒၣ်ဒီးကဘီယူၤ ကိးမုၢ်နံၤဒဲးဃၣ်ဃၣ်န့ၣ်လီၤ. ဟီၣ်ကဝီၤပှၤဟံးတၢ်ကစီၣ်တဂၤစံးဝဲဒၣ်န့ၣ်လီၤ. ဆၢကတီၢ်ခဲအံၤ သုးမီၤစိရိၤကဘီယူၤ သုးမီၤစိရိၤကဘီယူၤဒုးသုး အဝဲသုးမီၤစိရိၤကဘီယူၤဒုးသုးလၢအဝဲ ခီပညီတမ့ၢ် helicopter ဘၣ် ကဘီယူၤလၢအယူၤ လၢအဟးတၢၤလီၤတၢ်ဖိတၢ်လံၤလၢလံၤထံတဖၣ်န့ၣ်မ့ၢ်နီၤ, သုးမီၤစိရိၤသုးကလၢၤလၢအမ့ၢ်ဝဲခီပူၤသုးကလၢၤအံၤ KNLA ဒီးတၢ်ပၢၢ်ဆၢသုးပာ်ဖှိၣ်တဖၣ် ကဝီၤတံၢ်ဃာ်ဝဲဒီး တဲဝဲဒၣ် တၢ်ခးလိာ်သး လၢကျိ တၢ်ခးလိာ်သးကျိတဖၣ်သီၣ်ဝဲဒၣ်ကိးမုၢ်နံၤဒဲး အိၣ်ထီၣ်ဝဲဒၣ်ဆၢကတီၢ်ခဲအံၤန့ၣ် ပှၤဟီၣ်ကဝီၤဖိတဂၤစံးဝဲစ့ၢ်ကီးန့ၣ်လီၤ. တဲဝဲဒၣ်မ့ၢ်နီၤ သုးမီၤစိရိၤအသုးလၢအအိၣ်လၢခီပူၤသုးကလၢၤတဖၣ် ဒ်သိးကလဲၤဝဲ ကလဲၤလူၤဝဲဒၣ်သုးတၢ်မၤစၢၤလၢ အဝဲ သုးတၢ်မၤစၢၤ ကလဲၤလူၤဝဲဒၣ်သုးတၢ်မၤစၢၤ လဲၤပာ်ဖှိၣ်အသးဆူ လဲၤပာ်ဖှိၣ်ဃုာ်အသးဆူ ဖၣ်ပူၣ်သုးကလၢၤ ဗျူဟာကုန်း တကပၤ လၢတၢ်ကလဲၤဝဲ ကလဲၤဝဲအဂီၢ်အံၤန့ၣ် ဒ်သိးလဲၤဝဲသုတဖျိတဂ့ၤအဂီၢ်န့ၣ် KNLA ဒီးတၢ်ပၢၢ်ဆၢသုးပာ်ဖှိၣ်တဖၣ် ခိးပဲာ်ဃာ်မၤတံာ်တာ်ဝဲသ့ၣ်ထီဘိစ့ၢ်ကီးန့ၣ်လီၤ. ဒီးခိးအဝဲသ့ၣ်လၢကျဲဒီး ဝၤခိးခးဝဲသ့ၣ်စ့ၢ်ကီးမ့ၢ်နီၤ, အဝဲသ့ၣ်လဲၤဝဲအခါန့ၣ်မ့ၢ်နီၤ. ဒီးသုးမီၤစိရိၤအသုးသ့ၣ်တဖၣ်အံၤ ဟဲဆှၢန့ၢ်ဝဲအသကိးတၢ်အီၣ်တၢ်အီလၢကဘီယူၤဒီး ဟဲတၢၤလီၤန့ၢ်ဝဲဒၣ်တၢ်အီၣ်တၢ်အီသ့ၣ်တဖၣ်အိၣ်ဝဲဒၣ်ကိးမုၢ်နံၤဒဲးန့ၣ်လီၤ. ဖဲအပူၤကွံာ်စးသီတီၢ်ပူၤ အဝဲသ့ၣ်ဟဲတၢၤလီၤန့ၢ်အသကိးတဖၣ်အတၢ်အီၣ်တၢ်အီလၢကဘီယူၤန့ၣ် ပၣ်ဃုာ်ဝဲဒီးတၢ်စုကဝဲၤကျိချံပှၤသၣ်သ့ၣ်တဖၣ်စ့ၢ်ကီးလီၤ. တချုးလၢတၢၤလီၤတၢ်ဖိတၢ်လံၤဒံးဘၣ်အခါန့ၣ် သုးမီၤစိရိၤကဘီယူၤသ့ၣ်တဖၣ်ဟဲဝဲဒၣ်ဒီးကၣ်က့ကဘီယူၤ ခီပညီကဘီယူၤလၢ ဟဲဒ်သိး ဟဲဟံးန့ၢ်ဝဲတၢ်ဘံၣ်တၢ်ဘၢလၢသကိးအဂီၢ်ဒီး ခးလီၤတၢ်ဒိၣ်ဒိၣ်မုၢ်မုၢ် ခးလီၤတၢ်ဝးတရံးဝဲတၢ်လီၢ်ဟီၣ်ကဝီၤသ့ၣ်တဖၣ်လၢကတၢၤလီၤဝဲဝံၤမးဒီး အဝဲသ့ၣ်တၢၤလီၤဝဲတၢ်ဖိတၢ်လံၤသ့ၣ်တဖၣ်န့ၣ်လီၤ. ဆၢကတီၢ်ခဲအံၤ ပှၤကမျၢၢ်တဂၤစံးဝဲဒၣ် သုးမီၤစိရိၤလၢခီပူၤသုးကလၢၤဒုး တၢ်ဒုးကဲထီၣ်တၢ်ခးလိာ်သး ကဲထီၣ်ဝဲဒၣ် ဂီၤခီဟါခီကိးမုၢ်နံၤဒဲးန့ၣ်လီၤ. သုးမီၤစိရိၤတကပၤနာ်က့ ဂုာ်ကျဲးစၢးဝဲဒ်သိး ကလဲၤဝဲဆူဖၣ်ပူၣ်ကဖျိအဂီၢ်လီၤ. ဘၣ်ဆၣ်ဒ်သိးလဲၤဝဲသုတဖျိတဂ့ၤအဂီၢ်နာ်က့ KNLA တကပၤ ဒီးသုးပာ်ဖှိၣ်တကပၤနာ်က့ ဂုာ်ကျဲးစၢးတြီဆၢ ဒီးမၤတံာ်တာ်ဝဲလၢအဂ့ၤကတၢၢ်စ့ၢ်ကီးန့ၣ်လီၤ. တကးဒံးဘၣ်နီၤ စးထီၣ်ဝဲလၢလါယူၤအသီ 20 2024 ဆူမဲာ်ညါန့ၣ် သုးမီၤစိရိၤတဖၣ်နီၤ တၢ်ဒိးန့ၢ်ဘၣ်တၢ်ကစီၣ်လၢကစးထီၣ်ဟဲတၢၤလီၤဝဲမ့ၣ်ပိၢ်ဒီးကဘီယူၤ ဒိၣ်ဒိၣ်မုၢ်မုၢ်လၢ KNU KNLA သုးက့ယဲၢ်တၢ်ပၢဟီၣ်ကဝီၤ လီၤဆီဒၣ်တၢ်လၢဃိၣ်လိာ်ကၢၢ်ခိၣ်တကပၤန့ၣ်လီၤ. ဃိၣ်လိာ်ကၢၢ်ခိၣ်ကတၢၢ်တၢၢ်န့ၣ်လီၤ. ဒိးန့ၢ်ဘၣ်တၢ်ဒိးန့ၢ်ဘၣ်ဝဲပာ်စၢၤဝဲတၢ်ကစီၣ်လံန့ၣ်လီၤ. ပှၤဟီၣ်ကဝီၤဖိဖဲန့ၣ်တဖၣ် တနီၤအိၣ်လၢတၢ်ပလီၢ်အပူၤလံန့ၣ်လီၤ. ဆၢကတီၢ်ခဲအံၤဒုး ကဘီယူၤဟဲဆှၣ်ကွၢ်တၢ် sorry ကဘီယူၤဟဲဆှၣ်ကွၢ်တၢ်နီၤ ဟဲကွၢ်ဃုာ်တၢ် အဝဲဟဲဃုသ့ၣ်ညါတၢ်ဒုးအိၣ်ဝဲဒၣ်ဟဲယူၤဝဲဒၣ်ကိးမုၢ်နံၤဒဲးဃၣ်ဃၣ်လီၤ. တဘျီတခီၣ်စ့ၢ်ကီး တၢ်အဝဲတၢၤလီၤ အဝဲတၢၤလီၤကျိမ့ၣ်ပိၢ်ဒီးခးလီၤတၢ်လၢသဝီပူၤ လၢခုးပူၤသံၣ်ပူၤတဖၣ်အိၣ်ဝဲစ့ၢ်ကီးလီၤ. ဆၢကတီၢ်ခဲအံၤ ကမျၢၢ်အိၣ်လၢ ကမျၢၢ်အိၣ်ဝဲလၢတၢ်ဘၣ်ယိၣ်ပူၤအိၣ်ဝဲလီၤ. ဒီးတၢ်ပလီၢ်သးပူၤစ့ၢ်ကီးအိၣ်ဝဲလီၤ. ကမျၢၢ်တနီၤမ့ၢ်နၢ်ဟူဝဲကဘီယူၤကလုၢ်သီၣ်ဒီး ဃ့ၢ်ဝဲလၢမုၢ်နၤယိာ်ဒီး ဟးဃ့ၢ်မံဝဲဆူတၢ်လီၢ်အဂၤန့ၣ် အိၣ်ဝဲဒၣ်လီၤ. ပှၤလၢတပျံၤဘၣ် ပှၤလၢတပျံၤတၢ်ဘၣ်တဖၣ်ဒုးတဃ့ၢ်ဘၣ် အိၣ်ဒၣ်တၢ်လီၤ. ဘၣ်ဆၣ်သနာ်က့ တၢ်ကစီၣ်ဒုးတၢ်ဒိးန့ၢ်ဘၣ်ဝဲလၢ စးထီၣ်လါယူၤ အသီ 20 2024 နံၣ် ကဟဲခးလီၤတၢ်ဒီးကဘီယူၤဒိၣ်ဒိၣ်မုၢ်မုၢ်လီၤ. ဟဲဂၤတဟဲဂၤဒုး ပတဲလီၤတံၢ်တသ့ဘၣ်. ပမ့ၢ်အိၣ်လၢတၢ်ပလီၢ်ဒုးကမ့ၢ်တၢ်လၢအဂ့ၤကတၢၢ်န့ၣ်လီၤ. သဝီဖိတဂၤစံးဝဲမ့ၢ်နီၤ ဂ့ၤကတၢၢ်န့ၣ်လီၤ. မ့ၢ်တပာ်ကဲ မ့ၢ်ပလီၢ် မ့ၢ်တပာ်ကဲ မ့ၢ်တပလီၢ်သးဘၣ်ဒုး ပလီၢ်သးဘၣ်ဒုးနီၤ တၢ်ဟဲဝံၤလီၤ. အဝဲအသ့ၣ်တၢ်ဟဲဝံၤဒီးကစၢ်လီၤ. ဟီၣ်ကဝီၤကမျၢၢ်တဂၤစံးဝဲလီၤ. ဆၢကတီၢ်ခဲအံၤ ကမျၢၢ်တဖၣ်ကဒဲကဒဲ သဝီဖိ သဝီတဖျၢၣ်ဒီးတဖျၢၣ် အဝဲသ့ၣ်ဟ့ၣ်ပလီၢ်အသး ဟ့ၣ်ပလီၢ်လိာ်အသးလၢတၢ်ဂ့ၢ်ဝဲအံၤအိၣ်ဝဲဒၣ်စ့ၢ်ကီးန့ၣ်လီၤ. ဘၣ်ဃးလၢတဲပလီၢ်သးလၢ စးထီၣ်ဝဲဒၣ်အလါယူၤအသီ 20 ဆူမဲာ်ညါဒ်န့ၣ် ကဘီယူၤသုးမီၤစိရိၤန့ၣ် ကဟဲတၢၤလီၤဝဲမ့ၣ်ပိၢ်ဝးဝးလၢဃိၣ်လိာ်ကၢၢ်ခိၣ် သနာ်က့ဟဲတၢၤတဟဲတၢၤအီၤဒ်န့ၣ် ဘၣ်အိၣ်ဒီးတၢ်ပလီၢ်သးဒ်န့ၣ်မ့ၢ်နီၤ. ဆၢကတီၢ်ခဲအံၤ ဖၣ်ပူၣ်အဝဲ ဒီးစံးဝဲဒ်အံၤ တနီၤန့ၣ် တနီၤနီၤဒုးနာ်ဝဲ တနီၤဒုးတနာ်ဝဲဒၣ်ဘၣ်. သနာ်က့ တၢ်ဟ့ၣ်ပလီၢ်န့ၣ် မ့ၢ်တၢ်လၢအဂ့ၤကတၢၢ်န့ၣ်လီၤ. ခီပညီကမျၢၢ်တနီၤန့ၣ်တနာ်ဘၣ် တနီၤနီၤတနာ်အီၤဘၣ်န့ၣ် တုၤလၢဘၣ်ကီဘၣ်ခဲလၢဟးကူးယူၤကိးပသူထီၣ်လံမ့ၢ်နီၤ. ဒီးမ့ၢ်ထံဒီးမ့ၢ်နိနီၤ ဖဲလၢတၢ်ဟ့ၣ်ပလီၢ်ဆၢကတီၢ်န့ၣ်နီၤ ဒုၣ်ဒါသ့ၣ်တဖၣ်န့ၣ် မ့ၢ်အဝဲနဘၣ်ပလီၢ်သးစ့ၢ်ကီးလီၤမ့ၢ်နီၤ. တၢ်လၢမီၤစိရိၤတဖုန့ၣ် 24 နၣ်ရံၣ်တီၢ်ပူၤန့ၣ် ဟီၣ်ကဝီၤတၢ်လီၢ်လၢအဝဲသ့ၣ်ကဘၣ်သးဒိၣ်စိဝဲန့ၣ် ပာ်ပနီၣ်ဝဲဒၣ်လၢအမ့ၢ်ဝဲဒၣ်တၢ်ခးပနီၣ်အလီၢ်ခဲလၢာ်လီၤမ့ၢ်နီၤ. ဆၢကတီၢ်ခဲအံၤ ဖၣ်ပူၣ်ပယူၤဟၣ်ကိနီၤ သုးတလီၤတဂ့ၤအဂီၢ်န့ၣ် သုးမီၤစိရိၤနီၤ တကပၤဂုာ်ကျဲးစၢးဝဲဒိၣ်ထီၣ် ဒီးအဝဲတြီဆၢကတဲာ်ကတီၤအသးဒိၣ်ထီၣ်ဝဲဒိၣ်ဒိၣ်မုၢ်မုၢ် လၢ 24 နၣ်ရံၣ်အတီၢ်ပူၤန့ၣ်လီၤ. ခီပူၤတကပၤနီၤ ခီပူၤနီၤ တကပၤအပှၤတဖၣ်နီၤ ကလဲၤဝဲဆူဖၣ်ပူၣ်ပယူၤဟၣ်ကိကန့ၢ်အဂီၢ်န့ၣ် ဂုာ်ကျဲးစၢးဝဲသပှၢ်ပှၢ်ဒီး အဝဲသ့ၣ်ဒုးဆှၢထီၣ်စ့ၢ်ကီးတၢ်အီၣ်တၢ်အီသုးတၢ်ပီးတၢ်လီဒီး တအိၣ်ဒီးတၢ်တူၢ်ဃာ်သးဘၣ် ကမၤဝဲ တုၤအဝဲဒၣ်ပယူၤဟၣ်ကိသုးတလီၤတဂ့ၤအဂီၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်လၢသုးက့ယဲၢ်တၢ်ပၢဟီၣ်ကဝီၤပၤ မီၤစိရိၤတဖၣ်ဒီး တတူၢ်စိဘၣ်နီၤ လၢတၢ်ဖံးတၢ်မၤဒီး အဝဲသ့ၣ်ကမၤဝဲန့ၣ်ကမၤဝဲလီၤ. အဃိတၢ်န့ၣ်မ့ၢ်တၢ်ဂ့ၢ်ကီတခါ ဒီးကမျၢၢ်သ့ၣ်တဖၣ်စ့ၢ်ကီး တၢ်ကစီၣ်ဃုာ်ဒီးဝဲဒီးတၢ်ဟ့ၣ်ပလီၢ်လိာ်သး သဝီတဖျၢၣ်ဒီးတဖျၢၣ်လၢ ဆူမဲာ်ညါလါယူၤအသီ 20 နီၤ အသီ 20 21 ကလဲၤဝဲတပတီၢ်ပတီၢ်န့ၣ် မီၤစိရိၤသ့ၣ်တဖၣ် ကဟဲတၢၤလီၤဝဲမ့ၣ်ပိၢ်ဒိၣ်ဒိၣ်မုၢ်မုၢ် မ့ၢ်အတူၢ်တရူးလၢအဝဲဒၣ်ပတဲဒိ အဝဲဒၣ်မ့ၣ်ပိၢ်မ့ၣ်အူဒီးပှၢ်ဖးန့ၢ်နီၤ မံလီၤဘိမးဒီး အဃိန့ၣ်မ့ၢ်တၢ်ဟ့ၣ်ပလီၢ်သးမ့ၢ်နီၤ ဟဲဂ့ၤတဟဲဂ့ၤအီၤဒ်န့ၣ် မ့ၢ်ဒိးန့ၢ်ဘၣ်တၢ်ကစီၣ်ဒ်ဒီးကြၢးလၢဒူဖိသဝီဖိသ့ၣ်တဖၣ်နီၤ သုးလီၢ်သုးကျဲဒီးပလီၢ်သးန့ၣ်ဂ့ၤကတၢၢ်လီၤမ့ၢ်နီၤ. ဒီပုၢ်ဒီဝဲၢ် အဝဲဒၣ်တၢ်ကစီၣ်ခံဂၤတခါဒ်န့ၣ် ဘၣ်ထွဲဘၣ်ဃးဝဲဒၣ်တၢ်ဂ့ၢ်တၢ်ကျိၤလၢသုးက့သၢတၢ်ဂ့ၢ်တၢ်ကျိၤမ့ၢ် ဒီပုၢ်ဒီဝဲၢ်မ့ၢ်နီၤ. KNU ချၢၣ်လွံၢ်ထူၣ်ကီၢ်ရ့ၣ် လၢပသ့ၣ်ညါဝဲဒၣ်လၢအမ့ၢ်ဝဲဒၣ် KNLA သုးက့သၢတၢ်ပၢဟီၣ်ကဝီၤနီၤ တၢ်ဂ့ၢ်တၢ်ကျိၤနီၤ တဲဝဲဒၣ် KNU ချၢၣ်လွံၢ်ထူၣ်ကီၢ်ရ့ၣ် KNLA သုးက့နီၣ်ဂံၢ်သၢတၢ်ပၢဟီၣ်ကဝီၤ လၢစီထံးအကီၢ်ဆၣ်အပူၤန့ၣ် သုးမီၤစိရိၤတဖၣ်အတၢ်ခးလီၤဝဲ တၢ်လၢကမျၢၢ်တၢ်အိၣ်တၢ်ဆိးအလီၢ်တပိၤယူၤဃီအဃိနီၤ ကမျၢၢ်သ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်သံတၢ်ဘၣ်ဒိအိၣ်ဝဲဒၣ် ခဲအံၤခဲအံၤကိးမုၢ်နံၤဒဲးဃၣ်ဃၣ်န့ၣ် ဟီၣ်ကဝီၤပှၤဟံးတၢ်ကစီၣ်တဖၣ်ပာ်ဖျါထီၣ်ဝဲဒၣ်န့ၣ်လီၤ. သုးမီၤစိရိၤတၢ်ဟဲခးလီၤတၢ်တၢၤလီၤမ့ၣ်ပိၢ်အဃိ ကမျၢၢ်သံအါထီၣ်ကဒီးခံဂၤဒီးဘၣ်ဒိဝဲဒၣ်ယဲၢ်ဂၤ သံဃုာ်ဝဲဒၣ်ဒီးကမျၢၢ်အကျီၢ်တဒုန့ၣ်လီၤ. တၢ်ဂ့ၢ်တၢ်ကျိၤအသးန့ၣ်မ့ၢ်ဝဲဒၣ်ဖဲလါယူၤ 13 သီ 2024 အနံၣ် စီထံးကီၢ်ဆၣ်အပူၤ ဖဲ 4 နၣ်ရံၣ် 35 မံးနံး အဝဲ 4 နၣ်ရံၣ် 35 မံးနံး ဟါခီအဆၢကတီၢ်န့ၣ် သုးမီၤစိရိၤလၢအအိၣ်ဆီလီၤအသးလၢ ပ့စလုၣ် ခလရ 264 အသုးရ့ၣ်အပှၤသ့ၣ်တဖၣ်ခးဝဲဒၣ် 120 မမ ဒီး 150 မမ ခီပညီခးဝဲဒၣ် 120 မမ တဖျၢၣ် 150 မမ တဖျၢၣ် ကျိဖးဒိၣ်ချံခံဖျၢၣ်အံၤန့ၣ် လီၤတဲာ်ပိၢ်ဖးဝဲဒၣ်လၢ ကိးဒၣ်လၢ စၣ်စူၣ်သဝီဒီး ညီအ့ၣ်သဝီ ပူၤဟီၣ်ကဝီၤန့ၣ်လီၤ. ဒီးမၤကဒီးဝဲဒၣ်ဖဲလါယူၤ 14 သီ 2024 အနံၣ် ကဘၣ်ဝဲဒၣ်ဖဲ 4 နၣ်ရံၣ်တခီ အဝဲဂီၤခီဆၢကတီၢ် 4 နၣ်ရံၣ်မံးနံး 30 ဂီၤခီဆၢကတီၢ်န့ၣ် သုးမီၤစိရိၤလၢအအိၣ်ဆီလီၤအသးလၢချၢၣ်လွံၢ်ထူၣ်တကပၤ လၢအမ့ၢ်ဝဲဒၣ်သုးမီၤစိရိၤ ခမရ ခီချ့သုးရ့ၣ် 20 ခးဝဲဒၣ် 120 မံးလံမံးတၢ်တဖျၢၣ် လီၤတဲာ်ဝဲဒၣ်လၢယံၤဖၠူၤကၤသဝီပူၤအဃိ ဘၣ်ဒိဝဲဒၣ်ဒီးသါ အဝဲ ဒီးသ့ယံၤ အမံၤလၢဒီးသ့ယံၤမ့ၢ်နီၤ တၢ်မုၢ်ပှၢ်တဂၤအံၤမ့ၢ်ဒီးသ့ယံၤ အိၣ်ဝဲဒၣ် 86 နံၣ် ဘၣ်ဒိဝဲဒၣ်န့ၣ်လီၤ. ဒီးဆၢကတီၢ်ဖဲ 6 နၣ်ရံၣ် 29 မံးနံး တနံၤဃီဖဲလါယူၤ 14 သီလီၤမ့ၢ်နီၤ ဆၢကတီၢ်ဖဲဂီၤခီ 6 နၣ်ရံၣ် 29 မံးနံးအဆၢကတီၢ်န့ၣ် သုးမီၤစိရိၤ ခလရ 264 ခးကဒီးဝဲဒၣ် 155 မံးလံမံးတၢ် ကျိဖးဒိၣ်တဖျၢၣ်ဒီးလီၤတဲာ်ဝဲဒၣ်လၢ ထမ့ယိသဝီပူၤဒီး ဘၣ်သံဝဲဒၣ်သဝီဖိ နီၢ်သူစၣ်ခဲ နီၢ်သူစၣ်ခဲ သးနံၣ်အိၣ်ဝဲဒၣ် 34 နံၣ်ဒီး ဘၣ်သံ သံဝဲဒၣ်သဝီဖိလၢအမ့ၢ်ဝဲဒၣ်အူစိဝ့အကျီၢ်တဒုစ့ၢ်ကီးန့ၣ်လီၤ. ဒီးတနံၤဃီဖဲန့ၣ်လီၤ ဆၢကတီၢ်ဖဲဂီၤခီ 7 နၣ်ရံၣ် တခီဆၢကတီၢ်န့ၣ် သုးမီၤစိရိၤ ခလရ 204 ခးလီၤကဒီးဝဲဒၣ် 155 မံးလံမံးထၢၣ် ကျိဖးဒိၣ်တဖျၢၣ် လီၤတဲာ်ကဒီးဝဲဒၣ်လၢညီအ့ၣ်သဝီပူၤန့ၣ်လီၤ. ဆၢကတီၢ်ဖဲဂီၤခီနၣ်ရံၣ် 10 အဆၢကတီၢ်ဒီး သုးမီၤစိရိၤလၢအအိၣ်ဝဲဒၣ်လၢစီထံး ဗျူဟာကုန်း တကပၤ ခးဝဲဒၣ် 120 မံးလံမံးထၢၣ်ခံဖျၢၣ် လီၤတဲာ်ဝဲဒၣ်လၢကၠီၣ်တၢ်သဝီပူၤန့ၣ်လီၤ. ဒီးဆၢကတီၢ်ဖဲဂီၤခီနၣ်ရံၣ် 10 တခီအဆၢကတီၢ်ဖဲန့ၣ်ဒီး သုးမီၤစိရိၤခးကဒီးဝဲဒၣ် 120 မံးလံမံးထၢၣ်ကျိဖးဒိၣ်ခံဖျၢၣ် လီၤတဲာ်ဝဲဒၣ်လၢ ကစ့ပ့ၤသဝီပူၤဒီး ဘၣ်သံဝဲသဝီဖိလၢအမ့ၢ်ဝဲဒၣ် ကိဘိယဲၣ် ကိးဝဲဒၣ်မံၤလၢကိဘိရဲၣ် ကိဘိရဲၣ် အိၣ်ဝဲဒၣ် 49 နံၣ်ဒီး သဝီဖိလၢအမ့ၢ်ဝဲဒၣ် ဒီၣ်ခ့အ့ 62 နံၣ်, ဒီးမီၣ်ငွေစိ 46 နံၣ်, နီၢ်ထူဝါဖီ 27 နံၣ်, ဒီးမၢ်ဆ့ၣ်ရံၣ် 30 နံၣ်, အဝဲသ့ၣ်တဖၣ်န့ၣ် ဘၣ်ဒိဝဲဒၣ်ဒီးသုးမီၤစိရိၤအကျိဖးဒိၣ်အက့သ့ၣ်တဖၣ်န့ၣ်လီၤ. ဒီးပကလဲၤကဒီးဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်လၢအဂၤတပတီၢ်ဒီး ဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်လၢအဂၤတပတီၢ်ဒ်န့ၣ် တၢ်ဂ့ၢ်တၢ်ကျိၤန့ၣ် ကဲထီၣ်သးဒ် သုးမီၤစိရိၤလၢအမ့ၢ်ဝဲဒၣ်မ့ၢ်နီၤ မမတ 901 နီၤ အသုးဖိလၢအမ့ၢ်ဝဲဒၣ် အဝဲ စီၤယၤစိနီၤ စီၤယၤစိ ဃ့ၢ်ဖျိးဒီး သကိးသ့ၣ်တဖၣ်လူၤခးသံကွံာ်အီၤ တၢ်ဂ့ၢ်တၢ်ကျိၤနီၤ. တၢ်ဂ့ၢ်တၢ်ကျိၤန့ၣ် ဟဲကဲထီၣ်သးန့ၣ်ဒ်မ့ၢ်နီၤ လၢပကိအကီၢ်ခီ လၢပဲခူတိုင်းမ့ၢ်နီၤ ပကိအကီၢ်ခီတကပၤ တၢ်လၢပကိတၢ်ပၢန့ၣ် လီၤဆီဒၣ်တၢ်အဝဲစဲးဃုာ်အသးဒီးသုးက့သၢဒီးသုးက့ခံလၢတပၤမ့ၢ်နီၤ. ပမ့ၢ်ကွၢ်န့ၣ် ဘျးလီၤသးလၢန့ၣ် ပကိဟီၣ်ကဝီၤလၢတပၤအံၤန့ၣ် ပကိယိုမမ့ၢ်နီၤ ပသ့ၣ်ညါဝဲဒၣ်လၢ အဝဲပကိကီၢ်ဆၣ်အပူၤန့ၣ် လၢကူတီသဝီကရူၢ် ကူတီသဝီပူၤ အဝဲသဝီကရူၢ်အဆၢလးတကပၤ ပသ့ၣ်ညါဝဲဒၣ်သုးမီၤစိရိၤသုးဖိလၢအဃ့ၢ်ဖျိးတဂၤ အသကိးဟဲခးသံကွံာ်အီၤဒီး သုးမီၤစိရိၤက့ၤဖီၣ်က့ၤဝဲဒၣ်ဃုာ်ဒီးအမါန့ၣ်လီၤ. တၢ်ဂ့ၢ်တၢ်ကျိၤအီၤဒ်န့ၣ် ဒီပုၢ်ဒီဝဲၢ်ပကနၣ်သကိးနီၤ ဟဲကဲထီၣ်သးဒ်လဲၣ်မ့ၢ်နီၤ. ခိၣ်ဒိၣ်န့ၣ် ယဖးတစဲးတမှဲၤလၢခံဒီးယကွၢ်ဒီး တၢ်ဂ့ၢ်ဝဲအီၤဒ်န့ၣ် ပမ့ၢ်ကွၢ်န့ၣ် အဝဲဒၣ် လီၤ ပကတဲလီၤသးစဲစ့ၢ်ကီးမ့ၢ်နီၤ အဲၣ်ဒိးတဲပၠးဒီပုၢ်ဒီဝဲၢ်ဒ်န့ၣ်. ဒီပုၢ်ဒီဝဲၢ်လၢတဘၣ်သးကနၣ်အီၤဒီးပမၤတဘၣ်လၢၤဘၣ်နီၤ. သုးမီၤစိရိၤအသုးဖိလၢအဘၣ်တၢ်ခးသံကွံာ်အီၤတဂၤအံၤန့ၣ် မ့ၢ်ဝဲဒၣ်နီၤ ဘီနဲၣ်ကၠံနီၤ ဘီနဲၣ်ကၠံ ဟီၣ်ကဝီၤ သုးမီၤစိရိၤနီၤ မစခ 901 အမြောက်တပ်နီၤ 901 အဝဲကျိဖးဒိၣ်ဒုးယၤရဲၣ်ကျဲၤသုးဝဲၤလီၤ ဟူးဂဲၤကရူၢ်စုဒုၣ်စုတီၤအဖီလာ် လၢအမ့ၢ်ဝဲသုးဖိလၢအမံၤမ့ၢ်ဝဲ စၣ်ယၤစိ သးနံၣ်အိၣ်ဒၣ် 40 နံၣ်အံၤ ဖဲလါယူၤ 16 သီ 2024 အနံၣ် ကဘၣ်ဝဲဒၣ်ဖဲဟါလီၤခီ 3 နၣ်ရံၣ်အဆၢကတီၢ် ဖဲအဝဲဟဲက့ၤလၢအဟံၣ်ပူၤအခါနီၤ သုးမီၤစိရိၤသုးတဖၣ်လဲၤနုာ်လီၤကဝီၤတံၢ်ဃာ်အီၤဒီး ခးသံကွံာ်အီၤန့ၣ်လီၤ. အဝဲန့ၣ် အဝဲန့ၣ်နီၤ တၢ်ကမၣ်အိၣ်ဝဲဒၣ်လၢ အဝဲသၢထံၣ်န့ၣ်မ့ၢ်ဝဲဒၣ်သုးကံၣ်ဖျိး အဝဲကဲကံၣ်ဖျိးဒီး ကျီဝဲဒၣ်သုးမီၤစိရိၤဒီးသုးဖိဒီးဃဲၤသ့ၣ်တဖၣ် ကျီဝဲသုးမီၤစိရိၤဒီး သုးမီၤစိရိၤအဂၤဒီးဃဲၤန့ၣ် သၢဂၤစ့ၢ်ကီးတၢ်ဂ့ၢ်အဃိ သုးမီၤစိရိၤဝဲၤလီၢ်တကပၤထုးထီၣ်ပာ်ဝဲဒၣ်တၢ်ကလုၢ်လၢကဘၣ်လူၤခးသံက့ၤအီၤတုၤလၢအန့ၣ်န့ၣ်လီၤ. အဝဲဃ့ၢ်ပူၤဖျဲးအသး အဝဲဃ့ၢ်ဖျိးလၢသုးန့ၣ် ဖးယံာ်လံ တဲဝဲဒၣ်မ့ၢ်နီၤ, တမ့ၢ်ဖဲတနံၣ်ညါဘၣ်. ဖဲအဝဲက့ၤတုၤလၢအဟံၣ်အဆၢကတီၢ်အခါန့ၣ် ပှၤသဝီဖိအဂၤတဖၣ်လဲၤတၢၣ်ဝဲဒၣ်ဒီးသုးမီၤစိရိၤ ခီဖျိလၢပှၤတၢၣ်တၢ်အိၣ်မ့ၢ်နီၤ, အဃိဒီးဘၣ်တၢ်ဟဲကဝီၤဃာ်အဝဲဒၣ်အဟံၣ်ဒီး အဝဲသုးမီၤစိရိၤတဖၣ်ခးသံကွံာ်အီၤန့ၣ်လီၤ. ဟီၣ်ကဝီၤဖိအဂၤတဂၤစံးဝဲဒၣ်န့ၣ်လီၤ. တၢ်ကဲထီၣ်သးန့ၣ်မ့ၢ်ဝဲဒ်အံၤ, သုးမီၤစိရိၤသုးဖိလၢအဃ့ၢ်ဖျိးလၢအမံၤဝဲ စၣ်ယၤစိတဂၤအံၤန့ၣ် တဲဝဲဒၣ် ဘၣ်လီၤကရဲဝဲဒၣ်ဒီးကျိဒီတဂၤလၢာ်လီၤ. ဒီးအဝဲအသံအစိၣ်န့ၣ် သုးမီၤစိရိၤ ပသ့ၣ်ညါလၢ မစခ နီၤ 901 ကျိဖးဒိၣ်ဝဲၤကျိၤအပှၤသ့ၣ်တဖၣ်က့ၤစိာ်က့ၤဝဲဒၣ်အစိၣ်ဒီး မ့မ့ၢ်အမါလၢအအိၣ်ဝဲဒၣ်ဖဲ ဘီနဲၣ်ကၠံ ဟီၣ်ကဝီၤသဝီန့ၣ် ဖဲန့ၣ် အမါစ့ၢ်ကီးဘၣ်တၢ်လဲၤနုာ်လီၤလၢဖီၣ်လၢဟံၣ်ပူၤ အမါန့ၣ်မံၤဝဲလၢမၢ်ကၠံစူန့ၣ် သုးမီၤစိရိၤက့ၤဖီၣ်ဝဲဒၣ်စ့ၢ်ကီးန့ၣ်လီၤ. သုးမီၤစိရိၤအသုးဖိလၢအမ့ၢ်အကူ နီၢ်နီၢ်မ့ၢ်အကူ စီၤယၤစိအမံၤနီၢ်ကီၢ်န့ၣ်နီၤ အံၤ ဖဲ 2020 နံၣ်တချုးတုၤအခါဘၣ်န့ၣ် အဝဲအခါန့ၣ် အဝဲဃ့ၢ်ဖျိးလၢသုးပူၤ ဖဲန့ၣ်အခါန့ၣ် အဝဲစံၣ်ဖျိးလၢတချုး 2020 ဘၣ်အခါန့ၣ် အဝဲစံၣ်ဖျိးဖဲန့ၣ်အခါန့ၣ် အဝဲစံၣ်ဖျိးဒီးအဝဲ ပကတဲယၤလဲၣ် ဖဲ 2021 နံၣ်န့ၣ် ဒီးသုးမီၤစိရိၤဟံးထီၣ်တၢ်စိတၢ်ကမီၤအခါန့ၣ် အဝဲဖဲန့ၣ်အခါန့ၣ် တဲဝဲဒၣ် သုးမီၤစိရိၤသ့ၣ်တဖၣ်ပာ်လီၤသးလၢကလဲၤဖီၣ်အီၤဖဲန့ၣ်အခါန့ၣ် ဖဲန့ၣ်အဝဲက့ၤစံၣ်အိၣ်လၢဟံၣ်မ့ၢ်နီၤ. ဖဲတၢ်ကလဲၤဖီၣ်အီၤအခါန့ၣ် အဝဲကျီဝဲဒၣ်သုးမီၤစိရိၤအပှၤလၢဟဲလူၤဖီၣ်အီၤသ့ၣ်တဖၣ်န့ၣ်လၢဃဲၤဒီး ဘၣ်ဒိဝဲဒၣ်ဖဲန့ၣ်သၢဂၤ, ဘၣ်ဒိဖဲန့ၣ်သၢဂၤဝံၤဒီး အဝဲအိၣ်လၢဟံၣ်တဘူၣ်လၢၤဘၣ်. အဝဲအိၣ်လၢဟံၣ်တဘူၣ်လၢၤဘၣ်ဒီး အဝဲစံၣ်ဖျိးမ့ၢ်နီၤ, အဝဲစံၣ်ဒီး အဝဲစံၣ်ဝဲဒၣ်ဆူတၢ်လီၢ်အဂၤ ဒီးအဝဲလဲၤပာ်ဖှိၣ်မၤသကိးက့ၤတၢ်ဒီးပှၤတၢ်ပၢၢ်ဆၢဖိသ့ၣ်တဖၣ်မ့ၢ်နီၤ. ဒီးအဝဲဟူးဂဲၤဝဲဒၣ်လၢတၢ်ပၢၢ်ဆၢအပူၤန့ၣ် အဝဲမ့ၢ်ဝဲဒၣ်ပှၤတဂၤလၢကဲဝဲဒၣ် ထောက်လှမ်းရေး ခီပညီန့ၣ် ဃုသ့ၣ်ညါဝဲဒၣ်သုးမီၤစိရိၤအတၢ်အိၣ်သး သုးမီၤစိရိၤအတၢ်ဟးထီၣ်ဟးလီၤဖဲလဲၣ်, ဒီးအဝဲကျဲးစၢးဝဲဒၣ်ပှၤတၢ်ပၢၢ်ဆၢဖိသ့ၣ်တဖၣ်လၢတၢ်အီၣ်တၢ်အီမ့ၢ်ဂ့ၤ, အဝဲဂုာ်ကျဲးစၢးဝဲ အဝဲမၤဝဲဒ်န့ၣ် ဒီးအဝဲလူၤ အဝဲကဲဝဲ ထောက်လှမ်းရေး ဒ်န့ၣ်မ့ၢ်နီၤ. ခီပညီကဲဝဲဒၣ် အဝဲ PDF ထောက်လှမ်းရေး မ့ၢ် ပှၤတၢ်ပၢၢ်ဆၢဖိ ထောက်လှမ်းရေး ဒ်န့ၣ်မ့ၢ်နီၤ. ဖဲအဝဲဖဲန့ၣ် ဒီးတၢ်တနံၤန့ၣ် ဖဲလါယူၤ 10 တၢ်ကဲထီၣ်သးဖဲမဟါကတနံၤနီၤ အဝဲစံၣ်တၢ်န့ၣ် ယံာ်ဝဲဒၣ်တၢ်ဆၢကတီၢ် 3 နံၣ်ဘျဲၣ် 4 နံၣ်လံ. ဖဲလါယူၤ 16 သီတနံၤန့ၣ် အဝဲကက့ၤလၢအဟံၣ်အခါန့ၣ် အဝဲက့ၤလၢအဟံၣ်ဒီး ဖဲန့ၣ်ဒီးပှၤထံၣ်ချုးအီၤမ့ၢ်နီၤ အဝဲက့ၤလၢအဟံၣ် ဒီးအဝဲဒွးလၢကက့ၤဟံးတၢ်တမံၤမံၤအသးက့ၤဟးဒ်န့ၣ် က့ၤလၢဟံၣ်အခါဒီးပှၤထံၣ်ချုးအီၤဒီး ခီပညီပှၤကွၢ်ဃုာ်အီၤအိၣ်ဒီးပှၤကိးဝဲဒၣ်သုးမီၤစိရိၤ ပှၤဟဲကဝီၤတံၢ်ဃာ်အီၤ ဘၣ်တၢ်ဟဲကဝီၤတံၢ်ဃာ်ဝဲဒၣ်အဟံၣ်ဒီး ပှၤခးဖှိၣ်အီၤဖဲအဟံၣ်အချၢမ့ၢ် ခီပညီနီၤ အဝဲအိၣ်လၢဟံၣ်ဒွဲဝဲဒီးပှၤခးဖှိၣ်အီၤဒီး အဝဲသံဝဲဒၣ်ဖဲဟံၣ်ပူၤဖဲလါယူၤ 16 သီအနံၤန့ၣ်လီၤ. အဝဲန့ၣ်ဒီးပမ့ၢ်က့ၤကွၢ်ကဒါတကပၤဒီး လၢတၢ်ပၢၢ်ဆၢဖိအကျါဒီး အဝဲပကတဲလၢပှၤလၢ ပကပာ်လၢ hero တဂၤစ့ၢ်ကီးလီၤမ့ၢ် ပှၤဒူပှၤဃိၤတဂၤစ့ၢ်ကီးလီၤမ့ၢ်နီၤ. ဘၣ်မနုၤအဃိလဲၣ် အကစၢ်စံၣ်ဖျိးဒီး ကစၢ်ဂုာ်ကျဲးစၢးဝဲဟူးဂဲၤဝဲဒ်သိး လၢတၢ်ပၢၢ်ဆၢဖိအဂီၢ်သနာ်က့ဒီး အဝဲတလံၤတပျၢ်ဒီးကဲထီၣ်သးဒီးန့ၣ်လီၤ. OK ဒီပုၢ်ဒီဝဲၢ် ပကလဲၤကဒီးဝဲဒၣ်တၢ်ကစီၣ်လီၢ်ခံကတၢၢ်တခါ လၢသုးမီၤစိရိၤ အဝဲဒၣ် Russia ဟဲဆှၢအါထီၣ်န့ၢ်အဝဲသ့ၣ်တၢ်ဖိတၢ်လံၤန့ၣ်လီၤ. Russia အကဘီယူၤဝံစိာ်တီဆၢလၢအမ့ၢ်ဝဲဒၣ်တၢ်တီဆၢဝဲဒၣ်ပနံာ်တၢ်ကၤ ခီပညီကဘီယူၤလၢ ဟးဆှၢတၢ်ဖိတၢ်လံၤသ့ၣ်တဖၣ်မ့ၢ်နီၤ လၢအမ့ၢ်ဝဲဒၣ် IL-76 ကဘီယူၤ ဒီး DAX န့ၣ်မ့ၢ်ဝဲဒၣ် RA DAX 7686 မ့ၢ်နီၤ လၢအမ့ၢ်ဝဲဒၣ် RA တိၤတဲ 7846 ကဘီယူၤဝဲအံၤန့ၣ် ဟဲဆှၢန့ၢ်သုးမီၤစိရိၤတၢ်ဖိတၢ်လံၤဖဲန့ၣ်ပၠံၤဒီး အဝဲကဘီယူၤ အဝဲဝဲၤလီၢ်ဝံၤဒီး ဟဲနုာ်လီၤဝဲဒၣ်ဆူအ့လးကဘီယူၤပျီ လၢပာ်လီၤဝဲတၢ်ဖိတၢ်လံၤန့ၣ်လီၤ. တဲဝဲဒၣ် ဆၢကတီၢ်ဖဲလါယူၤ 17 သီ 2024 အနံၤ ကဘၣ်ဝဲဒၣ်ဖဲနၣ်ရံၣ် 10 ဟါလီၤခီအဆၢကတီၢ်မ့ၢ်နီၤ လၢကညီကီၢ်တကပၤန့ၣ် ဖဲန့ၣ်အဆၢကတီၢ်ခါန့ၣ် Russia ကဘီယူၤနီၤ တီၣ်တၢ်ဖိတၢ်လံၤလၢအမ့ၢ်ဝဲဒၣ် IL-76 နီၤ AR-7686 ကဘီယူၤတကလုာ်အံၤန့ၣ် ဟဲဆှၢန့ၢ်ဝဲဒၣ်နီၤ သုးမီၤစိရိၤတၢ်ဖိတၢ်လံၤတဖၣ်ဒီး ဟဲတုၤဃီၤဝဲဒၣ်ဖဲနီၤ သုးမီၤစိရိၤအဝ့ၢ်ခိၣ်လၢပသ့ၣ်ညါဝဲန့ၣ်ပၠံၤဒီး ကဘီယူၤပျီ အပြည်ပြည်ဆိုင်ရာ လေယာဉ်ဆိပ် ဖဲန့ၣ်မ့ၢ်နီၤ ဝံၤဒီးဖဲန့ၣ်ဝံၤ လၢအဝဲသ့ၣ်ကပာ်လီၤဝဲတၢ်ဖိတၢ်လံၤအဂီၢ်န့ၣ် ဟဲနုာ်လီၤကဒါဝဲဒၣ်ဆူန့ၣ်ပၠံၤဒီး အ့လးအကဘီယူၤအပျီတပတီၢ်ကဒီးန့ၣ်လီၤ. Russia ကဘီယူၤအံၤ ဟဲဆှၢတၢ်ဖိတၢ်လံၤထီၣ်ဘးဝဲဒၣ်ခံဘျီလံန့ၣ်လီၤ. ဖဲလါယူၤ 14 သီ 2024 နံၣ်အခါနာ်က့ ဟဲဆှၢဝဲတၢ်ဖိတၢ်လံၤသ့ၣ်တဖၣ်န့ၣ်လီၤ. လီၤဆီဒၣ်တၢ်ပှၤဃိထံအါသ့ၣ်တဖၣ်သ့ၣ်ညါဝဲဒၣ်လၢတၢ်ဖိတၢ်လံၤလၢ Russia သ့ၣ်တဖၣ်ဟဲဆှၢဝဲဒၣ်အံၤန့ၣ် မ့ၢ်ဝဲဒၣ်စဲးဖီကဟၣ်ကလုာ်ကလုာ်လၢတၢ်သူတၢ်ဆိၣ်အါလၢ အဝဲသုးဂ့ၢ်ဝီတၢ်ဖံးတၢ်မၤတပၤမ့ၢ်ဂ့ၤ, ဒီးဒ်လဲၣ်ဒီးသုးတၢ်ပီးတၢ်လီ သုးတၢ်သူတၢ်စွဲသ့ၣ်တဖၣ်ဒီးကျိချံပှၤသၣ်ဒီးတၢ်စုကဝဲၤ, ဒီးတကးဘၣ်အမဲာ်ညါန့ၣ် တၢ်ဖိတၢ်လံၤလၢပှၤထုးထီၣ်ပှၤတ့ဝဲဒၣ်စ့လၢစးခိ ခီပညီ စးခိလၢပှၤတ့စ့တဖၣ်န့ၣ်မ့ၢ်နီၤ အဝဲမၢလီၤဝဲဒၣ်စ့ၢ်ကီး, ဒီးစဲးလၢအတီၢ်ဝဲဒၣ်စ့အတစဲးသ့ၣ်တဖၣ်စ့ၢ်ကီးန့ၣ် ဟဲဆှၢဝဲဒၣ်န့ၣ်လီၤ. လီၤဆီဒၣ်တၢ်ထံကီၢ်အိၣ်ဝဲဒၣ်ခံဘ့ၣ်လၢအမ့ၢ်ဝဲဒၣ် Russia ထံကီၢ်ဒီး Belarus နီၤ, Belarus ထံကီၢ်ခံဘ့ၣ်အံၤန့ၣ် ထီဘိန့ၣ် အဝဲသ့ၣ်ဆှၢန့ၢ်ဝဲဒၣ် သုးမီၤစိရိၤတၢ်ဖိတၢ်လံၤတဖၣ်ကလုာ်ကလုာ်, ဒီးဟဲဆှၢန့ၢ်ဝဲသုးမီၤစိရိၤတၢ်သူတၢ်စွဲတၢ်ပီးတၢ်လီ ကျိချံပှၤသၣ်သ့ၣ်တဖၣ်ထီဘိန့ၣ်လီၤ. တမ့ၢ်လၢခဲအံၤဘၣ်, ခဲအံၤစ့ၢ်ကီး ဟဲဆှၢအါထီၣ်န့ၢ်ဝဲဒၣ်လၢ Russia, sorry, ဟဲဆှၢအါထီၣ်န့ၢ်ဝဲဒၣ် သုးမီၤစိရိၤတၢ်ဖိတၢ်လံၤသ့ၣ်တဖၣ်ခဲအံၤခဲအံၤန့ၣ်လီၤ. ဒ်န့ၣ်အသိးစ့ၢ်ကီး ပသ့ၣ်ညါဘၣ်ဝဲဒၣ်လၢ မီၤစိရိၤဒီး Russia တကပၤအိၣ်ဒီးတၢ်ရဲၣ်တၢ်ကျဲၤလၢ အဝဲသ့ၣ်ကတ့ထီၣ်ဝဲဒၣ် atomic အဟီၣ်ကဝီၤလၢမ့ၢ် nuclear နီၤ, ပှၤတနီၤနီၤဒီး တကဲးဝဲတနာ်ဝဲဘၣ် တၢ်သ့ၣ်တဖၣ်အံၤန့ၣ် ဒီပုၢ်ဒီဝဲၢ်ပတဲလၢကဲထီၣ်တသ့ဘၣ် ဘၣ်တၢ်တဂ့ၤမ့ၢ်နီၤ, တၢ်လၢမီၤစိရိၤတဖုအံၤ အဝဲသ့ၣ်မၤဝဲသ့လီၤ. ခီပညီန့ၣ် အဝဲတၢ်လၢတၢ်ဖိတၢ်လံၤလၢတကလုာ်လၢကကဲထီၣ်ဝဲဒၣ် nuclear တချုးကဲထီၣ်ဒံးဘၣ်အီၤဒ်န့ၣ် ကဟဲဆိဝဲဒၣ်လၢ atomic နီၤ, တၢ်စုတၢ်ပျၢ်ဒီး atomic နီၤ, ဒ်သိးလၢအမဲရကၤလဲၤတၢၤလီၤဝဲ Hiroshima ဒီး Nagasaki န့ၣ် မ့တမ့ၢ်န့ၣ် nuclear ပတီၢ်ဒံးဘၣ်, မ့ၢ်ဒၣ်ထဲလၢ atomic ပတီၢ်လီၤ. မ့ၢ်န့ၣ် ဖးဒိၣ်ညါ အခဲအံၤန့ၣ် ပတီၢ်န့ၣ် အအၢဒိၣ်န့ၢ်ဒံးဝဲဒၣ် atomic သၢစးလွံၢ်စးမ့ၢ်နီၤ. သနာ်က့န့ၣ် လၢ Russia ဒီးကီၢ်ပယီၤအၢၣ်လီၤတူၢ်လိာ်အသးလၢအဝဲသ့ၣ်ကရဲၣ်ကျဲၤဝဲတၢ်ဂ့ၢ်ဝဲအံၤန့ၣ် စးထီၣ်ဝဲဒၣ်လံအဃိဒီး တၢ်ဖိတၢ်လံၤသ့ၣ်တဖၣ်အံၤ တၢ်တယာ်ဝဲလၢ ဟဲဆှၢလီၤဝဲဒၣ်အဝဲတၢ်ဖိတၢ်လံၤသ့ၣ်တဖၣ်အံၤ ဒီးဟဲပာ်အါထီၣ်ဝဲတကးဒံးဘၣ်န့ၣ် ခဲခဲစ့ၢ်ကီးလၢကဘီထံတကပၤစ့ၢ်ကီး Russia အသုးသ့ၣ်တဖၣ်စ့ၢ်ကီး ဟဲဆှၢအါထီၣ်ဝဲတၢ်ဖိတၢ်လံၤအိၣ်ဝဲဒၣ်စ့ၢ်ကီးအဂ့ၢ်န့ၣ်လီၤ. အဝဲန့ၣ်မ့ၢ်ဒၣ်တၢ်ဃိထံတကပၤလၢတၢ်အိၣ်သးလၢမီၤစိရိၤ တကပၤတၢ်ဟူးတၢ်ဂဲၤသဟီၣ်ဒ်လဲၣ်နီၤ. သနာ်က့လၢပဝဲကညီတကပၤဒ်အိၣ်ဒံးဒ်ဒီး ပတယာ်တဘၣ်စ့ၢ်ကီးဘၣ်မ့ၢ်နီၤ. Okay ဒီပုၢ်ဒီဝဲၢ်တနံၤညါတၢ်ဂ့ၢ်တၢ်ကျိၤတၢ်ကစီၣ်ဒ်တဲပၠးဒီပုၢ်ဒီဝဲၢ်လီၤ. အိၣ်ဝဲဒၣ်တၢတခါန့ၣ် ပသ့ၣ်ညါဝဲဒၣ်လၢ သုးက့ယဲၢ်ဟီၣ်ကဝီၤပူၤ သုးမီၤစိရိၤသ့ၣ်တဖၣ်န့ၣ် မၤအါထီၣ်အတၢ်ဟူးတၢ်ဂဲၤ လၢကျဲတသ့ဖဲအသ့ဒီး ဒ်သိးလၢအဝဲသ့ၣ်တဖၣ်သုးအဖၣ်ပူၣ် ဗျူဟာကုန်း သုတလီၤတဂ့ၤအဂီၢ်မ့ၢ်ဂ့ၤ, ဒီးကဆှၢထီၣ်စ့ၢ်ကီးကျဲကဖျိမ့ၢ်ဂ့ၤ, ဒီးအဝဲသ့ၣ်ကဟူးဂဲၤဝဲဒၣ်လၢကလံၤကျါဒုးယၤ လၢဟီၣ်ကဝီၤလၢမၤနီၣ်မၤဃါဝဲလၢကွၢ်နီၣ်ကွၢ်ဃါတဖၣ်ဒီး ကဟဲစံးဒံးစံးမီၢ်ဒီးပတဲတဘၣ်ဘၣ်. အဝဲန့ၣ်မ့ၢ်တၢ်ဟ့ၣ်ပလီၢ်စ့ၢ်ကီးလၢကမျၢၢ်သ့ၣ်တဖၣ်ကအိၣ်ဒီးတၢ်ပလီၢ်သးစ့ၢ်ကီး ဒီးဆှၢအီၤဒီးသုးတၢ်အီၣ်တၢ်အီ တကးဒံးဘၣ်အမဲာ်ညါန့ၣ် ဟီၣ်ကဝီၤခဲအံၤတၢ်လီၢ်အါတီၤစ့ၢ်ကီးမ့ၢ်နီၤ သုးက့သၢတကပၤဒီး ပနၢ်ဟူခဲအံၤခဲအံၤလီၤ. သုးမီၤစိရိၤတကပၤတၢ်ခးလီၤကျိဖးဒိၣ်တၢ်သံတၢ်ပှၢ် ပမ့ၢ်ဒိးတလါတလါန့ၣ် ပှၤသံအိၣ်လၢအဂၤလၢဆံဆံမ့ၢ်နီၤ အဝဲကဲထီၣ်သးထီဘိထီဘိလီၤ. ဒီးဒ်လဲၣ်ဒ်လဲၣ်ဂ့ၤဒီးတၢ်ကစီၣ်အဂၤသ့ၣ်တဖၣ်န့ၣ်လီၤ. Okay ဒီပုၢ်ဒီဝဲၢ်ဟါလၢဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤအါသုလီၤ. တၢ်ကစီၣ်မ့ၢ်လီၤတူၢ်လီၤဆီမ့ၢ်အိၣ်တမံၤမံၤအီၤဒ်န့ၣ် ကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခံတပတီၢ် လၢမ့ၢ်လီၤတူၢ်လီၤဆီမ့ၢ်အိၣ်မ့ၢ်နီၤ. Okay ဒီပုၢ်ဒီဝဲၢ် တၢ်တတီၤညါအီၤဒ်န့ၣ် ပဟံးတၢ်ကစီၣ်အါတက့ၢ်လၢယမၤဝဲဒၣ်လၢ တနံၤတဝီလီၤ. ဘၣ်ဆၣ်သနာ်က့ တၢ်ကစီၣ်မ့ၢ် update သးမ့ၢ်ချုးခံ မ့ၢ်အါအီၤဒ်န့ၣ် ဘၣ်တဘၣ်န့ၣ် ယပာ်လီၤဝဲခံပတီၢ်သ့မ့ၢ်နီၤ ဘၣ်လၢဂီၤခီဒီးဟါခီသ့စ့ၢ်ကီး တဘျီတခီၣ်ဒီးဖဲ အဝဲမုၢ်ဃ့ၢ်လီၤ ဒီးလၢမုၢ်နၤဃီဒ်န့ၣ် တၢ်ကစီၣ်မ့ၢ်တလီၤတူၢ်လီၤဆီဘၣ်ဒ်အီၤဒ်န့ၣ် ယပာ်ဖှိၣ်အီၤတခါဃီဒီးယဒုးရၤလီၤလၢဒီပုၢ်ဒီဝဲၢ်အိၣ်သ့ၣ်တဖၣ်လၢအဝဲတဘျီတနံၤတဘျီဒ်န့ၣ်လီၤမ့ၢ်နီၤ. Okay ဒီပုၢ်ဒီဝဲၢ်ဟါလၢဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. အဃိန့ၣ် ပကထံၣ်လိာ်က့ၤသးလၢခံတပတီၢ် ဒီးတၢ်ကစီၣ်လၢအဂုၤအဂၤမ့ၢ်အိၣ်တမံၤမံၤန့ၣ်လီၤ. Okay အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပဒုၣ်ပဒါကိးဒံကိးဂၤဒဲး တၢ်ဘျုးဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ.